Hello ဂီၤလၢအဂ့ၤ ဟါလၢအဂ့ၤ နံၤလၢနၤလၢခဲလၢာ်, ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤဒဲးနီၤ, ဖံမုၣ်ပၢ်သရၣ်သမါတံၤသကိးလီၤအံၤလီၤဘိနီၤ, အိၣ်ဆူၣ်အိၣ်ချ့သူၣ်ဖှံသးညီနီၤ, မ်ခရံာ်အိၣ်ဖျဲၣ်အလါတၢ်ဆိၣ်ဂ့ၤဆိၣ်ဝါနီၤ, တၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤကိးဒံကိးဂၤဒဲးတက့ၢ်နီၤ, လီၤအံၤလီၤဘိ ဒိၣ်ဒိၣ်ဆံးဆံးနီၤ. အီၣ်ဆိလါစဲးကိးဒံးဖျၢၣ်ဖိစီၤဖိန့ၣ် အီၣ်ယဲအဘီနီၤ, အီၣ်မီသးဖှံန့ၣ် အီၣ်ဆူၣ်အိၣ်ချ့, အီၣ်ဃုာ်အီၣ်ဃီ အဲၣ်ကွံလၢသးကိးဒံးစဲးန့ၣ် အီၣ်မီသးဖှံ. ကဲ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤအံၤ 19 သီနီၤ, 12 လါ 2025 နီၤ, ဘၣ်ဝဲဒၣ်လၢ Friday မ့ၢ်ဧါနီၤ. အဃိန့ၣ် ဒီပုၢ်ဒီဝဲၢ်သ့ၣ်တဖၣ် ခဲအံၤန့ၣ် ယအိၣ်ဒီးလံာ်ပရၢဖိတဘ့ၣ်နီၤ, လၢ မ့ၢ်ဝဲဒၣ် KTLA နီၤ, ကီၢ်သူလ့ၤသုးမုၢ်ဒိၣ်သုးခိၣ်ကျၢၢ်နီၤ, သုးခိၣ်ကျၢၢ်နဒါမြးနီၤ, အဝဲဒၣ် အလံာ်ဟ့ၣ်ယုၢ်ဖိလၢ ဘၣ်ဃးဝဲဒၣ်လၢ ကညီနံၣ်ထီၣ်သီနီၤ, စးခီဝဲဒၣ်တၢ်ပရၢတၢ်ဆၢဂ့ၤဆၢဝါဆူ ထံဖိကီၢ်ဖိကမျၢၢ်အဂီၢ်မ့ၢ်ဂ့ၤ, သုးမုၢ်သံၣ်ဘိသ့ၣ်တဖၣ်အဂီၢ်မ့ၢ်နီၤ, ယကဖးဖျါရ့ၣ်န့ၢ်သုနီၤ. အဝဲဘၣ်မနုၤအဃိလဲၣ်, လီၤလီၤဆီဆီ ဒီပုၢ်ဒီဝဲၢ်တနီၤလၢ အဒိကနၣ်တၢ်နီၤ, ဘၣ်မနုၤအဃိလဲၣ် တနီၤန့ၣ် အဝဲဖးလံာ်တဘၣ်ဘၣ်အိၣ်, တနီၤနီၤဒီး အဝဲဒၣ်ပကတဲလဲၣ် အမဲာ်သၣ်ချံတထံၣ်တၢ်ဘၣ်အိၣ်နီၤ, ဒီးလၢအကနၣ်တၢ်ကစီၣ်သ့ၣ်တဖၣ်န့ၣ် ကနၢ်ဟူဝဲလၢယတၢ်ကလုၢ်လီၤမ့ၢ်နီၤ. အဃိန့ၣ် လံာ်ပရၢဖိလၢယကဖးန့ၣ် မ့ၢ်ဝဲဒၣ် ပဖုသုးခိၣ်ကျၢၢ်နဒါမြးနီၤ, အဝဲ အတၢ်ကတိၤလီၤ ဒီး အဝဲကတိၤဒိၣ်ဝဲဒၣ်နီၤ, အဝဲမုၢ်နံၤဒိၣ်မုၢ်နံၤထီ လၢကညီနံၣ်ထီၣ်သီ ဆၢဂ့ၤဆၢဝါစ့ၢ်ကီးထံဖိကီၢ်ဖိကမျၢၢ် လၢဟီၣ်ခိၣ်ဒီတဘ့ၣ်တကးဒံးဘၣ်ဃုာ်ဒီးသုးမုၢ်သံၣ်ဘိသ့ၣ်တဖၣ်အဂီၢ်ခဲလၢာ်န့ၣ်လီၤ. ဒီးယကဖးပၠးက့ၤသု ကနၣ်, တချုးလၢယဖးပၠးသုဘၣ်န့ၣ်နီၤ, တနံၤညါအံၤဝဲဒၣ် ယလဲၤဆီဖဲဒီးယ bodyguard ဖိခံဂၤနီၤ, အဝဲသ့ၣ်ထံၣ်ဝဲဒၣ်ခိၣ်ဖျီတဖျၢၣ်နီၤ, အဝဲသ့ၣ်ပှ့ၤ present န့ၣ် တဲဒၣ်ခရံာ်အိၣ်ဖျဲၣ်တၢ် present မ့ၢ်နီၤ, အဝဲ 7 dollar နီၤ, 7 ဘး, အဃိန့ၣ်ဒီး ယကဖျီၣ်ပၠးသုလီၤ, ယကဖးပၠးသုတလံၤတဘ့ၣ်နီၤ, အဝဲန့ၣ်ကွၢ်လံ, ယ bodyguard ဖိပှ့ၤန့ၣ် ခိၣ်ဖျီတဖျၢၣ်သုကွၢ်က့ၤယၤအံၤ 7 dollar, သုကွၢ်က့ၤယၤအံၤ ဘၣ်ကနၤနီၤ, okay နီၤ, အဝဲန့ၣ် ယ bodyguard ဖိခံဂၤပှ့ၤ present ယၤ အဝဲခရံာ်အိၣ်ဖျဲၣ်တၢ်ဟ့ၣ်ဝဲဒၣ်, အဝဲဒၣ် ခိၣ်ဖျီတဖျၢၣ်, အဃိန့ၣ် ယကဖးပၠးသုလံာ်ပရၢဖဲသုဒီပုၢ်ဒီဝဲၢ်သ့ၣ်တဖၣ်နီၤ, ကီၢ်သူလ့ၤ Army ကီၢ်သူလ့ၤသုးမုၢ်ဒိၣ်နီၤ, မုၢ်နံၤ 19 သီ 12 လါ 2025, KTLA ကီၢ်သူလ့ၤသုးမုၢ်ဒိၣ် သုးခိၣ်ကျၢၢ်စီၤနဒါဘိၣ်မၠး အတၢ်ကတိၤ ဆၢဂ့ၤဆၢဝါဆူကညီထံဖိကီၢ်ဖိဒီးသုးမုၢ်သံၣ်ဘိတဖၣ်အအိၣ်, ဖဲ 2765 နံၣ် ကညီနံၣ်ထီၣ်သီနီၤ, တၢ်ကတိၤဒိၣ်န့ၣ်အိၣ်ဝဲဒၣ်ယဲၢ်ထံၣ်မ့ၢ်နီၤ, နီၣ်ဂံၢ်တၢတထံၣ်န့ၣ်, ယပှၤကလုာ်ကညီဖိခဲလၢာ်သ့ၣ်သုဧၢ, တနံၤအံၤမ့ၢ်ဝဲကညီနံၣ်ထီၣ်သီ ပှဲၤထီၣ်ဝဲဒၣ် 2756 နံၣ်လံန့ၣ်လီၤ. လီၤဆီဒၣ်တၢ်လၢ ကညီနံၣ်ထီၣ်သီတနံၤအံၤ, ယဆၢလၢယပှၤကလုာ်ကအိၣ်ဒီး တၢ်အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါ လဲၤထီၣ်လဲၤထီဒီး မၤန့ၢ်အီၣ်ကဲထီဘိကိးဂၤဒဲးတက့ၢ်. နီၣ်ဂံၢ်ခံ, ပပှၤကညီအနံၣ်ထီၣ်သီအံၤ မ့ၢ်ဝဲဒၣ် တၢ်န့ၢ်သါလၢပမိၢ်ပၢ်ဖံဖု ဟ့ၣ်တ့ၢ်ပှၤ, ဒီးနံၣ်ထီၣ်သီ ပာ်ဖျါထီၣ်ဝဲဒၣ် ပပှၤကလုာ် အသူးအသ့ၣ်အလၤကပီၤ အတၢ်န့ၢ်သါဒီးအတၢ်စံၣ်စိၤတဲစိၤန့ၣ်လီၤ. နီၣ်ဂံၢ်သၢ, ယပှၤကလုာ်ခဲလၢာ်သ့ၣ်သုဧၢ, ဒ်ပမ့ၢ်ပှၤကလုာ်လၢအဒိၣ်ကတၢၢ်တဖုအသိး, ပဘၣ်အိၣ်ဒီးပထံပကီၢ်ပတၢ်သဘျ့ လၢဟီၣ်ခိၣ်ဒီတဖျၢၣ် ပာ်ပနီၣ်န့ၢ်ပှၤန့ၣ်လီၤ. တစိၤဘၣ်တစိၤ ပပှၤကလုာ်တဖၣ် ဘၣ်တၢ်ဆီၣ်တံၢ်မၤနၢၤပှၤလၢကျဲအဘိ ခီဖျိသးလၢပယီၤကလုာ်ဒိၣ်စိတဖၣ် အတၢ်ပၢဆူၣ်ပၢစိးပှၤန့ၣ်လီၤ. ပှၤမ့ၢ်မၤအၢမၤနး မၤလီၤဖးပှၤ မၤသံပှၤလၢကျဲအဘိဘိဘၣ်ဆၣ်, ပပှၤကလုာ်လၢအပၢၢ်ဆၢတၢ်တဖၣ် လၢအမ့ၢ်ဝဲ သုးခိၣ်သုးနၢ် သုးမုၢ်သံၣ်ဘိ ပဒိၣ်ပပှၢ် ထံဖိကီၢ်ဖိကမျၢၢ်ခဲလၢာ် အသးတဟးဂီၤဘၣ်. ပကကွၢ်ဆၢၣ်မဲာ်သကိးတၢ်ကီတၢ်ခဲ ဒူဒူဃူဃူ တုၤလၢပန့ၢ်က့ၤပထံပကီၢ်ပတၢ်သဘျ့တစုန့ၣ်လီၤ. ကဲ နီၣ်ဂံၢ်လွံၢ်, ယပှၤကလုာ်ကညီဖိခဲလၢာ်သ့ၣ်သုဧၢ, ပပှၤကညီ ကအိၣ်ဘၣ်က့ၤဒီးအထံအကီၢ်အတၢ်သဘျ့န့ၣ် တမ့ၢ်တၢ်မံမီၢ်ဘၣ်. ပမ့ၢ်အိၣ်က့ၤဒီးပတၢ်ဃူတၢ်ဖိးန့ၣ် လၢတဖျးမဲာ်အပူၤ ပန့ၢ်က့ၤပထံပကီၢ်ပတၢ်သဘျ့သ့န့ၣ်လီၤ. ပှၤသးပှၢ်အတၢ်ကတိၤအိၣ်ဝဲ, ပုၢ်မ့ၢ်လီၤဃံၤ ဝဲၢ်ဘူးထီၣ်, ဝဲၢ်မ့ၢ်လီၤဃံၤ ပုၢ်ဘူးထီၣ်, ပမ့ၢ်အဲၣ်လိာ်ကွံလိာ်ပသး ဒီးမၤစၢၤလိာ်ပသးန့ၣ် ပှၤဂၤမၤနၢၤပှၤတန့ၢ်ဘၣ်. တၢ်မၤနၢၤအိၣ်လၢနၤယၤတဖၣ်အစုပူၤလီၤ. တၢ်ပၢၢ်ဆၢအတၢ်မၤန့ၣ် မ့ၢ်ဝဲဒၣ် ပှၤဒီတကလုာ်အတၢ်မၤန့ၣ်လီၤ. တမ့ၢ်ပှၤတဂၤခံဂၤအတၢ်မၤဘၣ်. နမ့ၢ်သ့ၣ်ညါလီၤနသးလၢ ပပှၤကလုာ်ကန့ၢ်က့ၤထံသဘျ့ကီၢ်သဘျ့န့ၣ် မ့ၢ်စ့ၢ်ကီးနမူနဒါဒီး ဂုာ်ကျဲးစၢးမၤသကိးလၢပသနၢၣ်ဖဲတၢ်သ့အိၣ်ဒီးပှၤန့ၣ် ယနာ်သပှၢ်ကတၢၢ်လၢ ပစိၤအံၤ ပကထံၣ်ဘၣ်က့ၤ ပတၢ်မၤနၢၤဒီးတၢ်သဘျ့န့ၣ်လီၤ. နီၣ်ဂံၢ်ယဲၢ်, လၢခံကတၢၢ်, မ်တၢ်ထံတၢ်တီကစၢ်, ကစၢ်ယွၤကလဲၤတၢ်ဒီးယပှၤကလုာ်, ယထံဖိကီၢ်ဖိ, သုးမုၢ်သံၣ်ဘိခိၣ်နၢ်, ပှၤမၤသကိးတၢ်ကိးဂၤဒဲးတက့ၢ်. ဃူဃူဆူပကီၢ်သူလ့ၤ, ပၢဆှၢသုးမုၢ်ဒိၣ်ခိၣ်ကျၢၢ်နီၤ, အဝဲဒၣ်ကီၢ်သူလ့ၤသုးမုၢ်ဒိၣ်, သုးမုၢ်ဒိၣ်ဝဲၤလီၢ်ခိၣ်သ့ၣ်ကီၢ်သူလ့ၤ စီၤနဒါဘိမၠး, အဝဲမ့ၢ်ဒၣ် KTLA ကီၢ်သူလ့ၤသုးမုၢ်ဒိၣ် သုးခိၣ်ကျၢၢ်နဒါဘိမၠး, အတၢ်ကတိၤဟ့ၣ်ယုၢ်လီၤဆူ တနံၣ်ညါအံၤ အဝဲကညီနံၣ်ထီၣ်သီ အဝဲဒၣ်ပှဲၤထီၣ်ဝဲဒၣ် 2756 နံၣ် ဖဲတနံၤညါအံၤန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဆၢဂ့ၤဆၢဝါ မ်ခရံာ်အိၣ်ဖျဲၣ် တၢ်ဆိၣ်ဂ့ၤဆိၣ်ဝါစ့ၢ်ကီးကလီၤဘၣ်လၢယပှၤကလုာ်ညီဖိလိၤ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးသုကခီဃီၤဆူနံၣ်သီလါသီ, သုကမၤန့ၢ်အီၣ်ကဲပူၤဒုၣ်ပူၤဒါ, ထီဘိလၢသုတၢ်အိၣ်မူပူၤ ပကအိၣ်ဃူအိၣ်ဖိးဒီးမၤသကိးဒီးသူၣ်ထီၣ်သကိးကီၢ်သူလ့ၤဃူဃူဖိးဖိး တုၤပန့ၢ်တၢ်သဘျ့ကိးဒံကိးဒဲးတက့ၢ်. တၢ်ဘျုးလီၤ. အိၣ်ဆူၣ်အိၣ်ချ့ခဲလၢာ်နီၤ. အဲၣ်သုကိးဂၤဒဲး bye bye.